အိၣ်ဆူၣ်အိၣ်ချ့ ဒီပုၢ်ဝဲၢ် ပှၤကွၢ်တၢ်ဖိကိးဂၤနီၤ, တနံၤညါအံၤန့ၣ်ဒီး ယကဆၢဂ့ၤဆၢဝါလိာ်, ပကဆၢဂ့ၤဆၢဝါလိာ်ပသး ဖုၣ်ကိာ်ဖိညီညီဖိလီၤ. ပကတဲလၢ Happy Sunday လီၤ. အဝဲ တနံၤအံၤန့ၣ်ဒီး ယတတဲကတၢၢ်ဒံး တၢ်လၢပျၢၤတၢ်ဃဲၤလၢ အမုၢ်နီၢ်တီတဲာ်ဘၣ်နီၤ. အဝဲအဲၣ်ဒိးတဲလိာ်ကွဲဒိး, အဲၣ်ဒိးတဲယဒီပုၢ်ဝဲၢ်ပှၤဒိကနၣ်တၢ်ဖိ ဖိမုၣ်ဖိခွါသ့ၣ်တဖၣ်လၢတၢ်တဲဖိအိၣ်ဝဲတယုၢ်နီၤ. တၢ်တဲဖိအိၣ်ဝဲတယုၢ်, တၢ်တဲဖိအိၣ်တယုၢ်န့ၣ်ဒီး တမ့ၢ်လၢမိၢ်ပၢ်ဖံဖုအစိၤဘၣ်. ကမ့ၢ်ဒၣ်ဝဲအနံၣ် 60, ပှၤ 60 အနံၣ် 65 နံၣ်ဒီး တုၤအဖီလာ်လီၤနီၤ. အဝဲန့ၣ် တၢ်မၤအသးဒ်အံၤ ပကဲထီၣ်ပှၤကညီန့ၣ်ဒီး လၢပဟဲအိၣ်ဖျဲၣ်ခါန့ၣ်ဒီး ပကဟဲအိၣ်ဖျဲၣ်န့ၣ် ပကဟဲအိၣ်ဖျဲၣ်ဝဲဂၤမံၤဂၤမံၤနီၤ. ပကအိၣ်ဖျဲၣ်ဝဲဒီး ပတဲတၢ်ကသိၣ်ဝဲ ကကနနတနီၤ, ဒီးပတဲတၢ်ကသိၣ်ဂၤမံၤဂၤမံၤလၢ တၢ်ဟ့ၣ်သါပှၤလီၤမးနီၤ. လၢတၢ်ဟ့ၣ်သါပှၤအဃိန့ၣ် အဲၣ်ဒိးတဲက့ၤ, အဲၣ်ဒိးတဲဒီးဒုးနၢ်ဟူလိာ်သးဒီပုၢ်ဝဲၢ်ခံဂၤ အဂ့ၢ်မး အဲၣ်ဒိးတဲဒုးနၢ်ဟူလိာ်သးဒီပုၢ်ဝဲၢ်ခံဂၤအဂ့ၢ် လၢညါန့ၣ် ယတဲလံတဘျီလံ. နာ်က့ဒီး ကဲဝဲယတဲအီၤဒီး ယပာ်ဒ်အမ့ၢ်တၢ်တဲတခါဒီး ယတပာ်ဖျါယဂီၢ်ဘၣ်မး, အိၣ်လၢယတဲလိာ်ကွဲဒ်န့ၣ်, ဒီးခဲအံၤဒီး ပသ့ၣ်နီၣ်ထီၣ်က့ၤ, ဒီးပမ့ၢ်ကွၢ်က့ၤဒီး အဝဲမ့ၢ်တၢ်တဲလိာ်ကွဲဒီးမ့ၢ်က့ၤ, ဒီးမ့မ့ၢ်တၢ်တဲလီၤနံၤဒီးမ့ၢ်က့ၤ, တချုးလၢယကတဲဒံးပှၤခံဂၤအဂ့ၢ်ဘၣ်န့ၣ် ယကတဲပၠးသုလၢတၢ်လီၢ်တၢ်ကျဲ. အဝဲလၢဖဲ ပှၤကိးဖဲ နီၢ်ယိထးကရိၢ်, တၢ်လီၢ်ဃီန့ၣ် ကဲဃိကၠီၣ်ဒၢအကီၢ်, ဃိကၠီၣ်ဒၢအကီၢ်, အဝဲဖဲ ပှၤကိးလၢကးလူၢ်ခိၣ်, တၢ်လၢကးလူၢ်ခိၣ်လၢပှၤကိးလၢနီၢ်ယိထးရူန့ၣ်, ကးလူၢ်ခိၣ်န့ၣ် ပမ့ၢ်လဲၤဘၣ် ပှၤလၢလဲၤဘၣ်ထံၣ်ဘၣ်သ့ၣ်ညါဝဲလီၤ. ဖဲကိကိၢ်ဖးဒိၣ်ခိၣ် ဖဲကးလူၢ်ခိၣ် ဖဲဂၢၤသးအိၣ်တၢ်လီၢ်န့ၣ်လီၤ. အဝဲန့ၣ်န့ၣ် လၢကီၢ်လၤဝါ လဲၤသူၣ်လီၤဆီလီၤဝဲလၢညါ, လၢကီၢ်လၤဝါကၠိ လၢကီၢ်လၤဝါလဲၤလီၤလၢကီၢ်ပယီၤပူၤ, ကီၢ်သူလ့ၤပူၤအစိၤခါန့ၣ်နီၤ, အဝဲသူၣ်ထီၣ်ကးဖဲန့ၣ်နီၤ, အဝဲတၢ်လီၢ်န့ၣ် ပှၤကိးဝဲလၢကးလူၢ်ခိၣ်ပၢၤခဲအံၤလီၤနီၤ. ဖဲန့ၣ်န့ၣ်ဖဲပနၢ်သးဃ့ ပကတဲတ့ၢ်မးဖဲပနၢ်သးဃ့ထးန့ၣ်မး နာ်က့လၢဃိကၠီၣ်ဒၢအကီၢ်တဘၣ်မး, အဝဲဖဲ ပှၤကိးလၢတရံးကွံနီၤ, တရံးကွံကွံညၣ်နုၢ်ပှာ်စဲး, အဝဲတၢ်ပျိၢ်ခိၣ်ဖဲန့ၣ်န့ၣ်, အဃိန့ၣ်ဒီး အဝဲ ဒီး အဝဲန့ၣ်ပှၤတၢ်ကရိၢ်န့ၣ်, တၢ်လၢဂၢၤသးန့ၣ်, ဂၢၤသးန့ၣ်ဒီး အဝဲသဝီတဖျၢၣ်န့ၣ်ဒီး ကဘၣ်ဟဲကဲဂၢၤသး, လၢညါန့ၣ် ဂၢၤသးတနံၣ်တဂၤတနံၣ်တဂၤန့ၣ်မး, အဝဲ ဂၢၤသးလၢဂၢၤသးဖိအကျါန့ၣ် အဝဲပှၤမၤမံပူၤအိၣ်တဂၤ ဒီးပှၤတညၣ်လိာ်ဒၢန့ၣ်အိၣ်ဝဲတဂၤ, ဒီးပှၤတညၣ်လိာ်ဒၢတဂၤန့ၣ်ဒုး လၢနတဲ ယကတဲဒၣ်အမံၤအသၣ်လီၤန့ၣ်, အဝဲဘၣ်တၢ်ကိးန့ၢ်အမံၤ အမိၢ်ပၢ်ကိးန့ၢ်အမံၤလၢ ကၠီၤမူလးနီၤ, မ့မ့ၢ်လၢပှၤမၤမံပူၤတဂၤဒုး အကိးဝဲမံၤလၢကၠီၤမ့လးနီၤ, အဝဲန့ၣ် အတၢ်ကွၢ်လီၤ အူဒီးအ့လီၤနီၤ, အဃိန့ၣ် အဝဲမ့ၢ် လဲၤမၤဂၢၤသးဖဲ ကးလူၢ်ခိၣ် ဖဲ ဒ်ပတဲတ့ၢ်မုၢ်ကွံာ်အသိးန့ၣ်လီၤ. ဒီးအဝဲန့ၣ်နီၤ, ဒီး ပကတဲဒ်လဲၣ် ပဒီပုၢ်ဝဲၢ်, ဒီးအဝဲမ့မ့ၢ်လၢကၠီၤမူလးတဂၤဒုးဒီး အဝဲတအိၣ်လၢၤဘၣ်, ခဲအံၤနီၤ တအိၣ်လၢၤဘၣ်. အဝဲပကတဲတ့ၢ်မး အတၢ်မူၤတၢ်သးန့ၣ်ကတၢၢ်ဝဲဖးယံာ်လံ. မ့မ့ၢ်လၢကၠီၤမ့လးတဂၤဒုး ယဆိကမိၣ်အိၣ်ဒံး, လၢညါန့ၣ် ယဟးပိာ်လိာ်ဘၣ်ပခံ, ဖးမီအီၣ်ကျီၢ် ဖးပိာ်လိာ်ဘၣ်ပခံ, မ့ၢ်ပဒီတံၤဒီတကိးလီၤ. ဒီးမ့ၢ်ခဲဘျီဒီး အကအိၣ်လၢတၢ်လီၢ်ဖျဲၣ်ဖျဲၣ် မ့ၢ်အကအိၣ်လၢ မၤမံလ့ဝါလီၤန့ၣ် တိၢ်တဘၣ်ဘၣ်နီၤ. ပတသ့ၣ်ညါလိာ်လၢပသးပလီၢ်ဖးလိာ်သးယံာ်ကၢၤ. အဃိန့ၣ် ဒ်ယကတဲတ့ၢ်လီၤ တၢ်ဟ့ၣ်သါပှၤန့ၣ် ဟ့ၣ်သါပှၤဂၤမံၤဂၤမံၤ, တမ့ၢ်လၢပတဲတဲသီဘၣ်နီၤ. အဃိန့ၣ်ဒီး မ့မ့ၢ်လၢတဲပဒီပုၢ်ဝဲၢ်ကၠီၤမူလးတဂၤန့ၣ်ဒုးဒီး အတၢ်ဘူၣ်တၢ်ဝံန့ၣ်ဒီး နးကီလီၤ. အဝဲန့ၣ် ပကတဲတ့ၢ်မး ပှၤယုၢ်လၢပှၤမဲာ်ကဒုယါန့ၣ်မး, ပှၤမဲာ်ကဒုဒီး ပမ့ၢ်တဲလၢပှၤမဲာ်ခံဆီဒီးမ့ၢ်က လီၤ အကကၢ်တလၢာ်ဆိ ပကတဲလၢပှၤမဲာ်ကဒုနီၤ, ပှၤမဲာ်ကဒုန့ၣ် ပသ့ၣ်ညါလီၤ. အဝဲန့ၣ်ထံၣ်တၢ်တဆှံန့ၣ် ထံၣ်တၢ်တဂ့ၤ, ကဒုကယီၤန့ၣ်မး. အဃိဒီး ပကဲထီၣ်ပှၤဟီၣ်ခိၣ်ဖိန့ၣ်ဒီး ပကဲဘၣ်ပှၤမဲာ်ကဒုန့ၣ်ဒီး ပတူၢ်ဘၣ်ဒ်န့ၣ်ဒီး အိၣ်ဝဲ အိၣ်ဝဲပီပီလီၤန့ၣ် ပတ့သ့မး. အဃိန့ၣ်ဒီး မ့မ့ၢ်လၢ ပဒီပုၢ်ဝဲၢ်လၢအကိးဝဲကၠီၤမ့လးတဂၤလၢအအိၣ်လၢမၤမံပူၤတဂၤဒီး အဝဲန့ၣ်တဂၤန့ၣ်ဒီး ပကတဲတ့ၢ်မးဝဲ တဲတၢ်န့ၣ်ဒီး တဲတၢ်ပှၤယူၤ ပှၤကတိၤနးဒ့တၢ်ယါန့ၣ်မး, အန့ၣ်ဝဲလၢဟဲအိၣ်ဖျဲၣ်န့ၣ်လီၤနီၤ, ပှၤကတိၤနးဒ့တၢ်ယါန့ၣ်, ပှၤတနီၤနီၤတဲလၢပှၤကတိၤညိညါတၢ်, မ့ၢ်ကတိၤညိညါဟါဒ်ဒီး အကနၣ်အီၤက့ၤ ပကတဲလၢကတိၤနးဒ့တၢ် ကတိၤလၢနးဒ့အိၣ်ယါန့ၣ်နီၤ, ဒီးပှၤ ပကထံၣ်ဘၣ်သ့ၣ်ညါဘၣ်နီၤ, တၢ်လၢပဟဲအုၣ်ဟဲကီၢ်န့ၣ်ဒီး ကအိၣ်ဝဲဒ်န့ၣ်န့ၣ်ဒီး အိၣ်ဝဲတနီၤ. အဃိန့ၣ်ဒီး အဝဲမၤသကိးဘၣ်ဂဲၤသးဖဲကးလူၢ်ခိၣ်ဖဲန့ၣ်န့ၣ်, အဝဲ နတဲဒီပုၢ်ဝဲၢ်လၢ ကၠီၤမူလးတဂၤန့ၣ်, ဒီးအဝဲန့ၣ် ခဲန့ၣ်ခါဒီးတၢ်မုၢ်ဆါခီနီၤ, အဝဲမုၢ်ဆါခီန့ၣ် နထံၣ်တၢ်ဂ့ၤ, မုၢ်ဆါခီနထံၣ်တၢ်ဂ့ၤနီၤ, အဝဲမုၢ်ဟါလီၤ, မုၢ်ဃ့ၢ်လီၤ မုၢ်မ့ၢ်ကျုအမုၢ် တဟီၣ်မ့ၢ်တအိၣ်လၢၤဘၣ်န့ၣ် အဝဲနထံၣ်တၢ်ကဒုလီၤကဒုလီၤကဒုလီၤမး. မ့မ့ၢ်လၢမုၢ်ဝါထီၣ်ဂၤတပၤနာ်က့န့ၣ် ဖဲမုၢ်ဝါဝါတဝါဝါ မုၢ်ဝါမီၢ်မး ဘိၣ်လၢဘိၣ်လ့န့ၣ် အဝဲနဟးနၤ နထံၣ်တၢ်တဆှံဘၣ်မး. အဃိန့ၣ်ဒီးအဝဲ အန့ၣ်တခီဒီးတဲဝဲ အတၢ်အိၣ်ဒီးတၢ်ကၠိၣ်ထီၣ်ကျိ, တၢ်န့ၣ်ကဘၣ်လၢဘုဘၣ်ထီၣ်ခါ, ဖဲပှၤကိးလၢထိၣ်မံၤဟဲလီၤ ဟးဃုအီၣ်ဘုဟးဃုအီၣ်သ့ၣ်သၣ်ဝၣ်ဖျိခါန့ၣ်, အဝဲလဲၤထီၣ်လၢပနၢ်သးဃ့လိာ်အကပၤဖဲန့ၣ်, ဒီး လဲၤတိၢ်ညီဒီးထိၣ်မံၤတဒုကမဲာ်ကမိၣ်န့ၣ် လၢဒီပုၢ်ဝဲၢ်ကၠီၤမူလးဂၤန့ၣ် လၢအမဲာ်ထံၣ်တၢ်တဆှံဘၣ်ဂၤန့ၣ်, ဒီးခးဝဲဒၣ်တၢ်တဘၣ်မူဘၣ်နီၣ် တဲတၢ်ဘၣ်က့ဂၤဒိၣ်နီၤ, ပှၤကိးလၢ ဘၣ်ဆိက့ယါန့ၣ်မး, ပှၤကိးလၢအဘၣ်က့ ကဘၣ်ဒိယါန့ၣ်မး, ဘၣ်ဒီး အတၢ်စံၣ်ဒီးတၢ်က့ၤဝးလၢအပိာ်ဝဲကျိ ကယီကယီဒီးတၢ်က့ၤဝးလၢ အတၢ်က့ၤနုာ်လီၤလၢထိကၤဒီပိာ်တခါန့ၣ်မး, လၢထိကၤန့ၣ်ဒၣ် သ့ၣ်ညါတၢ်လီၤ အဝဲပအိၣ်န့ၣ် ထံလီၢ်ကီၢ်ပူၤန့ၣ် ထိကၤမ့ၢ်အိၣ်တလိၣ်လိၣ်န့ၣ် အိၣ်ဖးရၤလီၤ. ဒီးတၢ်က့ၤဝးလၢထိကၤဘျီဒီး အဝဲ တလဲၤလၢၤဘၣ်ကန့ၣ် တလဲၤလၢၤဘၣ်ကနာ်က့ဒီး တၢ်ဆၢကတီၢ်ဃီဒီး ဘၣ်ထီၣ်လၢမုၢ် လၢ ဘၣ်အဃ့ၢ်လီၤတပၤလံမး, တၢ်န့ၣ် ဒီးဘူးလီၤတဖဲရူဖဲန့ၣ်လီၤ, ဘူးလီၤဖဲကးလူၢ်ခိၣ်ရူဖဲန့ၣ်လီၤ. ဘျီဒုဒီး အဝဲဟဲက့ၤဘျီဒု ဟဲက့ၤဘျီဒုဒီး မ့ၢ်ကွဲလၢပှၤဂုၤပှၤဂၤဒီးဝံၤနီၤ အဝဲကွဲဂၤလၢနတဲ ပဒီပုၢ်ဝဲၢ်လၢအကိးဝဲကၠီၤမ့ၢ်လးတဂၤနီၤ လၢပှၤမၤမံအိၣ်တဂၤန့ၣ်, တဲဝဲပလဲၤကွၢ်က့ၤ ပလဲၤဃုဂၤထိၣ်ဒုတဲဝဲ, အခါဘၣ်ထိၣ်တဒုဒီး သုးလီၤကၠီၤလီၤရၤ, သးဆိကမိၣ်ဒုကသံမး ဘျီဒုဒီး မၤဟ့ၣ်တဲဒၣ်, နခးဘၣ်က့ၤထိၣ်ဒီးမၤလဲၤဃုအီၣ်ကဲဃဲဒီးသူၣ်ခုသးခုန့ၣ် ပိာ်လီၤတၢ်ခံဒီတကိးဟ့ၣ်အန့ၣ်, လၢပဒီပုၢ်ဝဲၢ်ကၠီၤမ့ၢ်လးတဂၤ ကၠီၤမူလးတဂၤန့ၣ် ကၠီၤမူလးကွဲဒီးအဝဲလဲၤ, လဲၤဘျီဒုဒီးလဲၤကွၢ်ဖဲထိၣ်မံၤတဒုန့ၣ် အတၢ်က့ၤနုာ်လီၤ အိၣ်လၢထိၣ်ကၤကျါန့ၣ်မး, လၢကၠီၤမူလးဂၤဒုဒီး တမ့ၢ်လၢအပာ်သူၣ်ပာ်သးကီးဝဲနီတပူၤဒီးနီၤ, တမ့ၢ်လၢအပာ်သူၣ်ပာ်သးနီတပူၤ ဆိကမိၣ်ဝဲမ့ၢ်ထိၣ်ဒုမ့ၢ်တၢ်အိၣ်ဖဲ ထိၣ်ကၤကျါဖဲန့ၣ်ဧါတအိၣ်ဧါဒီး, အမါခံဂၤန့ၣ် သုးကၠီၤကၠီၤ သုးကၠီၤကၠီၤ, တဲတၢ် ကွၢ်ကၠိဝဲကးထီၣ်လၢသ့ၣ်ကပၤတဘျီဘျီ ကွၢ်ခိၣ်လၢဘျီဒီးတၢ်တသီတသဲ, ဘျီဒုဒီးဆိကမိၣ်ဝဲလၢတၢ်တမိၣ်န့ၢ်ပာ်သးပူၤ ပကတဲတ့ၢ်မးလၢ မတီၢ်တဆး လၢတၢ်တပာ်သူၣ်ပာ်သးပူၤဒီးအဝဲ ပကတဲတ့ၢ်မး တၢ်ကဲထီၣ်ဝဲ accident န့ၣ်ဒီးပတဲသ့မး, အဝဲဆိကမိၣ်ဝဲလၢထိၣ်ဖဲန့ၣ်တအိၣ်လၢၤဘၣ်နီၤ လၢကၠီၤမူလးလၢအခးဘၣ်က့ၤထိၣ်မံၤဂၤန့ၣ်, ဒီးကၠီၤမ့ၢ်လးဟီတၢ်အိၣ်လၢ အတၢ်န့ၣ်ဂၤမး, အလီၢ်ခံအမဲာ်ညါ, အဝဲဆိကမိၣ်ဝဲလၢတၢ်ဂဲၤလိာ်ကွဲလီၤမး, အဝဲဆွးလီၤပတဲတၢ်ဒီး ဒီးထိၣ်ဒုတၢ်အိၣ်လီၤထိၣ်ကၤကျါန့ၣ် ဆွးလီၤတုၤတၢ် ထိၣ်မံၤဒုဒီးတၢ် ဂဲၤပျုၢ်လီၤဒီးတၢ်ဖှဲးဝဲ, အတၢ်ဖှဲးဃီၤဝဲကၠီၤမ့ၢ်လးဂၤန့ၣ် လၢအကတိၤတၢ်လၢအနးဒုဂၤန့ၣ် တၢ်ဖှဲးဃီၤဝဲခံကိၢ်ခံဘဘီၣ်, အညၣ်န့ၣ်တပတဲဝဲသုဖရးန့ၣ် အခံပှၤညၣ်န့ၣ်တဲ လၢသုဖရး တၢ်မ့ၢ်တၢ်တီလီၤနီၤ အန့ၣ်ဟးဘၣ်ဃုာ်ဒီး ပှၤလၢအမ့ၢ်အီၣ်ကျီၢ်ခါန့ၣ် ပဃ့ကွၢ်ဒံးအတၢ် ပတဲအီၤလၢ ပှၤတဲက့ၤပှၤလၢနဘၣ်ဒိလၢထိၣ်မံၤမၤဘၣ်ဒိနၤပျးအ့ၣ် လၢတၢ်တၢ်လီၢ်အိၣ်ဘၣ်တထါန့ၣ် အတၢ်ဘျါ အတၢ်လီၢ်ဒိၣ်ရၣ် အန့ၣ်မ့ၢ်အသံသိအဘၣ်ဒိသီအခါဒုဒီး တဲဝဲအတၢ်လီၢ် အတၢ်လီၢ်ပာ်ယၤဝံၤလီၤ တၢ်လီၢ်တသရံးလီၤဒီး အခံကိးညၣ်န့ၣ် အခံကိး အခံဘဘီၣ်န့ၣ် န့ၣ်ဘၣ်ဒီးအဝဲတဲလၢ ကၠီၤမူလးဆွးဃီ အတၢ်ဆွးဃီတၢ်ဒီးဒ်န့ၣ်ဘၣ်ဒီးထိၣ်မံၤဒီးတၢ်ဖှဲးအီၤဒီးတၢ်ဖှဲးဘၣ်ဒီးခံဘၣ်ဒိဒီး လၢနတဲ ဒီပုၢ်ဝဲၢ်လၢကၠီၤမူလး လၢအခးထိၣ်မံၤအမဲာ်ထံၣ်တၢ်တဆှံဂၤဒုဒီး ဒီးပစံးဝဲန့ၣ် ထိၣ်မံၤပိာ်ထီၣ်ကလုၢ်ဘျီဒီး ပှၤကညီဒီးကိးပာ်တူၢ်ဘျီဒုဒီး ဘျီဒုဒီးပဒီပုၢ်ဝဲၢ် လၢ စီၤမ့လးဂၤဒုဒီး အဝဲကတိၤတၢ်လၢအနါဒ့အိၣ်ဒီး ကတိၤလၢအနါဒ့အိၣ်ဒီး တဲဝဲပနါဒ့တတံာ်တၢၤဘၣ်ဒီး ပနါဒ့ဟိဒီး ပတဲကသီၣ်တမံၤနီၤ ဒီးယကကဲအဝဲ ခီပညီပဒီပုၢ်ဝဲၢ်စီၤမ့လးန့ၣ် အဝဲကိးဂ့ၤကီးစီၤမူလးန့ၣ် တဲစီၤမူ မ့မ့ၢ်ဒ်ပှၤဒီး ပကကိးကွၢ်စီၤမူလးဧၢ, ထိၣ်မံၤဃံၤယခံပူၤန့ၣ် ထိၣ်မံၤဃံၤယခံပူၤယသံလၢ်သၢနီၤ, အဝဲဒၣ်အတၢ်ဒ့ ပကတဲတဘၣ်နါဒ့ မၤသးန့ၣ်မး အဝဲအတၢ်ကိး, တၢ်ကိးဒီး အတၢ်ကိးကီး စီၤမူလးဧၢ, စီၤမူလးဧၢ, ထိၣ်မံၤဃံၤတခံပူၤတသံလၢ်ဒီး သုတဒဲးဘူၣ်ဒဲးဘါတဂ့ၤနီၤ, အတၢ်ကိးကီးဝဲဒၣ်တဲ စီၤမူလးဧၢ, ထိၣ်မံၤဃံၤတခံပူၤတသံလၢ်ဒီး ဒ်န့ၣ် ပကတဲတၢ်မၤသးနီၤ, တၢ်မၤသးန့ၣ် တၢ်မၤသး တၢ်မၤသးနီၤ, အဝဲဒ်ပတဲတ့ၢ်လီၤတၢ်လၢထိၣ်မံၤန့ၣ် ပပှၤပာ်လၢအမ့ၢ်တၢ်ဒူတၢ်ဃိၤနီၤ, အဘၣ်ဒိဘၣ်ထံးန့ၣ် ပှၤသးပှၢ်တဲက့ၤ ပှၤတဲသးသးမ့ၢ်အိၣ်ထီၣ်န့ၢ်လုၢ်ဖျ့တဖျ့န့ၣ် သးမၤသးခိၣ်တခၢၣ်န့ၣ်တဖျၢၣ်, အဃိန့ၣ်ဒီး ဒီပုၢ်ဝဲၢ်ပဖိပလံၤသုနီၤ, ပနၢ်ဟူဘၣ်တၢ်လၢထိၣ်မံၤနီၤ, တၢ်ဒူတၢ်ဃိၤလၢအမ့ၢ်ထိၣ်မံၤန့ၣ် အဘၣ်ဒိဘၣ်ထံးမ့ၢ်ဂ့ၤ တဘၣ်ဒိဘၣ်ထံးမ့ၢ်ဂ့ၤ မ့ၢ်အကိၢ်ကိၢ်လၢၤလၢၤထီၣ်န့ၣ် ဆံးလူၤအမ့ၢ်ဂ့ၤ မနုၤမ့ၢ်ဂ့ၤန့ၣ် အမၤဘၣ်ဒိဘၣ်ထံးက့ၤ ပှၤကညီအိၣ်ဒီဒူၣ်ဒီထၢ အမၤသံဘၣ်ပှၤကညီဖိန့ၣ် အဖှဲးသံဘၣ်န့ၣ်အိၣ်ဒီဒူၣ်ဒီထၢ, အဃိန့ၣ် တၢ်ဒူတၢ်ဃိၤနီၤ, တၢ်မံၤဟူသၣ်ဖျါလၢအမ့ၢ်တၢ်ဒူတၢ်ဃိၤန့ၣ် အဲၣ်ဒိးတဲက့ၤ ဖိလံၤနီၤ, လၢလီၤလီၤဆီဆီလၢဒ်သိးဟးဆှဲးအီၤခးအီၤမုာ် ပှၤကိးဂၤဒဲးသ့ၣ်တဖၣ်နီၤ, မ့မ့ၢ်လၢထိၣ်မံၤအဘၣ်က့န့ၣ်ဒီး ပကတဲတ့ၢ်မးဒ်သိးတၢ်ဒူတၢ်ဃိၤသ့ၣ်တဖၣ်န့ၣ်နီၤ, ဒ်သိးဘီၣ်သိၣ်တၢ်သူထိၣ်မံၤသ့ၣ်တဖၣ်န့ၣ် ပှၤပာ်လၢတၢ်ဒူတၢ်ဃိၤလီၤမးတၢ်ကျါန့ၣ်, အဃိန့ၣ်ဒီးမ့ၢ်ဘၣ်က့မ့ၢ်ဘၣ်ဒိဘၣ်ထံးန့ၣ်နီၤ, အဝဲဒီးပမ့ၢ်လဲၤဃုအီၤ ပမ့ၢ်လဲၤပိာ်အီၤဒုဒီး အဝဲန့ၣ်ဒီး ပကလဲၤလၢတၢ်ပလီၢ်သူၣ်ပလီၢ်သး, အဝဲန့ၣ် ပကအိၣ်ဒီးတၢ်ပလီၢ်သူၣ်ပလီၢ်သး, အဃိန့ၣ်ဒီးကဲထီၣ်ဝဲ နီၢ်မူလၢ နီၢ်မံၤနံၤနံၤနဟဲ, န့ၣ်ဘျီဒုဒီး အဝဲဒီးပှၤခံဖိလီၤလဲၤဝဲန့ၣ် န့ၣ်ဘျီဒုဒီး ထိၣ်မံၤဒုဒီးကံန့ၣ် မ်ထိၣ်မံၤဒုဒီး အမၤဝဲန့ၢ်တန့ၢ်ဟီ တသ့ၣ်ညါလၢၤဘၣ်, ဂၤတဲဒုတဲမၤဝဲန့ၣ်, နာ်က့မ့မ့ၢ်လၢပဒီပုၢ်ဝဲၢ်စီၤမူလး စီၤမ့လးဒုဒီး အဝဲအီၣ်ဂ့ၤတကဲလၢၤ ကဘၣ်ကူကၢက့ၤအပူၤလီၤန့ၣ်ဒီး အတၢ်ဖးနးဖိ, နာ်က့ဒီးတၢ်ဖှဲးအီၤဘၣ်ဒီးခံကိးညါန့ၣ် ကိးညါဒံးတသံဒံးဘၣ်နီၤ, မ့ၢ်ဘၣ်လၢစုထူၣ်ခီၣ်ထူၣ်ယီၢ်ဒ့ယီၢ်ကျိၤဒုဒီး မ့ၢ်တသံနၤဒီး ဟးဂူာ်ဟးဂီၤကအါတစဲး, အဃိန့ၣ် အဲၣ်ဒိးတဲလိာ်ကွဲက့ၤသုတၢ်တဲပူတယုၢ်ဒံးလီၤ.